ကဲတဟါညါအံၤ ကတဲတၢ်လၢပျၢၤတဖျၢၣ်ဒီး အဝဲ ဖု Music Live ကတဲပၠးတၢ်လၢပျၢၤတဖျၢၣ် ကနၣ်ပၠးမး အဝဲ ပူတပူန့ၣ် တၢ်လၢပျၢၤတဖျၢၣ်န့ၣ် အမံၤမ့ၢ်ဝဲလၢ မုၢ်ဘျ့ၣ်ဟဲ အပူန့ၣ် မုၢ်ဘျ့ၣ်ဟဲန့ၣ် တမ့ၢ်ပှၤညီဘၣ် မ့ၢ်ဝဲ အဝဲတၢ်ဝံတၢ်နါမး တၢ်ဝံတၢ်နါန့ၣ် အမိၢ်န့ၣ်န့ၢ်ဝဲအဝၤဒီးကစီၤပၤ န့ၢ်အဝၤလၢကစီၤပၤဒီး အိၣ်ဝဲလၢကစီၤပၤဝ့ၢ် လၢအဝဲကစၢ်န့ၣ် အိၣ်ဝဲလၢတၢ်နါဝ့ၢ် အဃိသတးန့ၣ် တဟါညါကတဲပၠးကနၣ်ပၠး ကနၣ်မ့ၢ်မုာ်ဒုး ကိးlike ကိးshare ကိးနၢ် အဝဲကိးlike ကိးshareဒုး ကတဲအါထီၣ်ဒံးမး အဝဲကနၣ်မ့ၢ်မုာ်သုမ့ၢ်ကိးlike ကိးshareဒုး အိၣ်လၢ Music Live ကီၢ်ကီၢ်လီၤကီၢ် ကတဲပၠးတၢ်လၢပျၢၤ နီၢ်ဘျ့ၣ်ဟဲ အပူတဖျၢၣ်န့ၣ် မ့ၢ်ဝဲစးထီၣ်အခီၣ်ထံးန့ၣ် ဖိၣ်ဃဲဖိအိၣ်တဂၤ ခီလၢအနီၢ်ဆံးခါန့ၣ် အဝဲ အနီၢ်ဆံးခါန့ၣ် အဝဲ ဘၣ်ဖှီၣ်ဘၣ်နးဝဲကတၢၢ်တၢၢ် ဘၣ်တၢ်ကီတၢ်ခဲ ဘၣ်တၢ်နာ်ကတၢၢ်တၢၢ် အဝဲစးထီၣ်အိၣ်ဖျဲၣ်လီၤန့ၣ် အမိၢ်အိၣ်ဖျဲၣ်လီၤဝံၤန့ၣ် ကစီၤပၤကွၢ်န့ၢ်ဝဲ ကစီၤပၤကွၢ်န့ၢ်ဝဲန့ၣ် ကွၢ် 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 ကွၢ်ဒိၣ်ထီၣ်ဘျီဒုး ကစီၤပၤပာ်ဝဲဒၣ် အဖိအလံၤန့ၣ် ယံာ်ဘျီဒုး ကစီၤပၤပာ်ကၢ်ဖိလံၤန့ၣ် ကစီၤပၤမၤအါဒီး ကစီၤပၤမၤအိၣ်ခံဂၤ န့ၣ်လၢပှၤကညီ နီၢ်ကီၢ်န့ၣ်တဂၤ န့ၢ်ဝဲလၢတၢ်နါမုၢ်န့ၣ်တဂၤ ဝံၤဘျီဒုး ကွၢ်ဖိဝဲပှၤကညီတဂၤန့ၣ် တၢ်ဒိၣ်ထီၣ်လိၣ်ဘိထီၣ် ပှၢ် အဝဲတၢ်အဖိန့ၣ် တဲတၢ်မ့ၢ်တၢ်တီလီၤမး တဲတၢ်တီတၢ်လိၤလီၤ အဝဲကွၢ်ဝဲတမုာ်ဘၣ် ကွၢ်တမုာ်ဘၣ်ဘျီဒုး အမါတၢ်နါမုၢ်န့ၣ်ကွၢ်တမုာ်ဘၣ် လၢအမါ လၢ ကွၢ်ဖိန့ၣ် ဖိသၣ်တဂၤန့ၣ်ဒီး အဲၣ်ဝဲအဖိန့ၣ် အဖံးထီၣ်မၤထီၣ်ဒီးလဲၤတၢ်ဒီး အဖိခွါဒုး တဒုးဟးတဒုးလဲၤနီတကၠိၢ်ဧါ ဖိအိၣ်တဂၤ ဖိခွါန့ၣ် အဝဲ ဝံၤဘျီဒုး ပှၢ် တၢ်နါမုၢ်န့ၣ် တၢ်ကူၣ်န့ၣ် ကွၢ်ဖိသၣ်တဂၤန့ၣ် တမုာ်ဘၣ်ဘျီဒုး ဆဲးတိဆဲးခွဲးဟးတဲထီၣ်ဝဲအပျဲၢ်န့ၣ် ကဲ တနံၤညါအံၤဒုး ယကမၢပှၤလဲၤဘီၣ်သ့ၣ် လဲၤဃုအီၣ်ထိးမံၤတဂၤ တဲဝဲ အဝဲတၢ်နါမုၢ်န့ၣ်တဲလီၤပျဲၢ် ကဲ ယကမၢပှၤလဲၤဃုအီၣ်ထိးမံၤတဂၤ ယကမၢဒီးလၢအဝဲ ဖးကဒိန့ၣ် တၢ်ပိာ်ခွါန့ၣ် အမံၤလၢ ဖးကဒိ ဖးကဒိ တၢ်အခိကဒိဒီး တဲဝဲ ယမၢဘၣ်ဖးကဒိလဲၤခးအီၣ်တၢ်ထံ တဲဝဲ လဲၤခးယမိၣ်သးအီၣ်ဝဲဒၣ်လၢတၢ်ဟိညၣ် တဲဝဲ ယမိၣ်သးအီၣ်တၢ်ဟိညၣ် ယမၢဖးကဒိခးအီၣ်ထံ ဖးကဒိခးအီၣ်မ့ၢ်တန့ၢ်ဘၣ်ဒုး ဖးကဒိဒုးဒွးဘၣ်လီၤ ကဲပျဲၢ်ဧၢ တဲဝဲ တၢ်အဝဲ ကွၢ်ဝဲတမုာ်ဘၣ် အဝဲကကူၣ်အီၣ်ဝဲမး ဖိသၣ်န့ၣ် အဝဲကဲတၢ်ဝံတၢ်နါမး ကကူၣ်အီၣ်ဝဲဘျီဒုး ကွၢ်တမုာ်ဘၣ်ဘျီဒုး အဝဲထုးထီၣ်ဝဲတၢ်ကူၣ် ယကမၢဖိကဒိလဲၤခးတၢ်အီၣ်ထံ တဲဝဲ အမၢခါဒုး ပှၤမိၢ်ပှၤပၢ်သ့ၣ်ညါ ပှၤတၢ် ပှၤအိၣ်လၢနိၣ်ပူၤညါန့ၣ်ဒုး အနိၣ်အိၣ်ခံကထၢသၢကထၢဒီး အမိၢ်ဒီးအပၢ်န့ၣ်အိၣ်လၢ အဝဲ နိၣ်ဖီခိၣ်ကတၢၢ်တကထၢန့ၣ် အဝဲလၢတၢ်နါမုၢ်န့ၣ်အိၣ်လၢအခၢၣ်သးတကတၢၢ် လၢဖိကဒိန့ၣ်ဒုး အမိၢ်ပၢ်ပာ်လၢအဖီလာ်တကထၢ ပာ်ဖီလာ်တကထၢသ့ၣ်အပျဲၢ်အိၣ်ခိးအီၤလီၤ. တၢ်နါမုၢ်တဲအပျဲၢ်ဒုး ကဲပျဲၢ်သ့ၣ်ဧၢ တဲဝဲ, တနံၤညါဒုး နသုလဲၤခးဂုာ်ဖိကဒိတၢ်တထံၣ် တဲဝဲ, နသုလဲၤခးဂုာ်ဖိကဒိတၢ်န့ၣ် တဲဝဲ, နသုလဲၤမ့ၢ်တုၤလၢပှၢ်ပူၤန့ၣ် တဲဝဲ, နသုန့ၣ်အိၣ်ခိးလၢအဝဲ ကစၢၢ်လၢအဝဲအဖီလာ်တဖျၢၣ်, ဖိကဒိန့ၣ် နလဲၤထီၣ်လၢအဖီခိၣ်တဖျၢၣ်, အဝဲ တၢ်ဖိတၢ်လံၤန့ၣ် အါလၢကစၢၢ်အဒိၣ်မး, နသုန့ၣ်အိၣ်ခိးဖဲတၢ်ဖီလာ်န့ၣ် တဲဝဲ, ဖဲ ကွၢ်ပူၤန့ၣ် ဖိကဒၢန့ၣ် ထီဒါဝဲလၢတၢ်လုၢ်ခိၣ်န့ၣ် တဲဝဲ, တၢ်ဖိတၢ်လံၤအါမး, တၢ်နါမုၣ်န့ၣ် တဲ မ့ၢ်နၤကစီၤပၤမါ နမ့ၢ်မၢနၤဒုး ယကလဲၤကူးဒၣ်ဝဲယါ တဲဝဲ. ဝဲဘျီဒုး ဝဲလဲၤဝဲန့ၣ် လဲၤဘျီဒုး ဒီးဖိကဒၢ, ဝဲဖိကဒၢ တဲဝဲ, နမိၢ်ဆံးမၢနလဲၤဃုအီၣ်တၢ်မုၢ် တဲဝဲ. ဒီးပျဲၢ်ဧၢ တဲဝဲ, ယတလဲၤဃုအီၣ်ဘၣ်တၢ်နီတဘျီဒီး မ့ၢ်ယဃုအီၣ်တၢ်ကဘၣ် နဃုအီၣ်တၢ်တဘၣ်ဘၣ်ဒုးတန့ၢ်ဘၣ် တဲဝဲ. နမိၢ်ဆံးတဲဝဲ နလဲၤဘၣ်လဲၤဃုအီၣ်တၢ်, နတလဲၤဃုအီၣ်တၢ်ဒုးတန့ၢ်ဘၣ် တဲဝဲ. နအိၣ်ဖဲနိၣ်ထီၣ်ပြးသးပှ့ၤဒုး နဘၣ်ဟးဃုအီၣ်တၢ်လီၤ တဲဝဲ. နအိၣ်ကဒုး အိၣ်ခီလီၤအီၣ်ခီလီၤလီၤဒုးတန့ၢ်ဘၣ်မး တဲဝဲ. မ့ၢ်လဲၤဒီးလဲၤယၤ ယမိၢ်ဆံးမၢယၤဒုး, ဝဲလဲၤဝဲ လဲၤဒီးပျဲၢ်ဘီ လဲၤဒိးထီၣ်ကဆီန့ၣ်လဲၤ, လဲၤကဲကါ ကဲကါ ကဲကါဘျီဒုး လဲၤဝဲလၢပှၢ်ပူၤန့ၣ် လၢကစၢၢ်ဖးဒိၣ်ခီၣ်ထံးန့ၣ်, တဲအပျဲၢ်တဲ ကဲ ယကအိၣ်ခိးနၤဖဲအံၤ တဲဝဲ. ယကအိၣ်ခိးနၤဖဲအံၤဒုးဒီး နလဲၤယၤ တဲဝဲ. ကကွၢ်စူၣ်နၤထံၣ်လီၤ တဲဝဲ. နကျိန့ၣ်မ့ၢ်ပိာ်ထးန့ၣ် တၢ်ဖိညီဧါ တၢ်ဟူဧါမ့ၢ်ဘၣ်န့ၣ် ပကလဲၤလူၤပိာ်နခံဧါ တဲဝဲ. အၢ လဲၤဝဲန့ၣ် လဲၤ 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 ထီၣ်ဝဲကစၢၢ်ဖးထီ ပျၢ်န့ၣ် ဖးထီ ဖးထီကွ့ၢ်န့ၣ် လၢအဒီခိၣ်န့ၣ်ထီၣ်ခးဝဲ, တထံၣ်တၢ်နီတမံၤ အိၣ်ခိး အိၣ်ခိး ပှၤအိၣ်ခိးဘၣ်တနံၤယဲနၤ, တၢ်ကူၣ်ဂ့ၤယဲ ဖိကဒၢန့ၣ် အိၣ်ခိးဝဲလၢ ကစၢၢ်ဖးဒိၣ်လၢလ့ချၢန့ၣ် လ့အိၣ်ဒီးအပူၤဆံးဆံးဖိတဆူ အိၣ်ခိးဝဲဖဲလ့ပူၤန့ၣ် ဟဲ ပှၤတၢ်နါမုၣ်မုၣ်ကီးအမိၢ် ဆံးတၢ်နါမုၣ်မုၣ်ကီးန့ၣ် ပှၤဒုးလဲၤတၢ်မုၢ်ထူၣ်လံမုၢ်, တၢ်ဝံတၢ်နါန့ၣ် ဒုးန့ၣ်ဟးချ့လဲၣ်, တၢ်ဝံတၢ်နါ အယူၤဒ်န့ၣ် လီၤဃုအီၣ်ဝဲဒၣ် ဖိကဒၢယၤကအီၣ်ဝဲ တုၤအတၢ်ကူဖိကိးဖိလဲၤဃုခးအီၣ်တၢ် တၢ်ဖိသၣ်ဒီးတခးအတၢ်နီတဘျီဒုးခးတၢ်ဘၣ် တဟီန့ၣ်လဲၤလီၤ လဲၤ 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 တၢ်နါမုၣ်ယူၤလၢတၢ်ဖီဖီန့ၣ် ယူၤဃုကွၢ်လီၤ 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 ဃုကွၢ်လီၤဝဲဘျီဒုး တထံၣ်နီတကၠိတၢ် ဖိသၣ်ဂၤဒီး မ့ၢ်ဟဲဃုခးတၢ်တထံၣ်ဒီး ပှၤဖိဂၤမ့ၢ်လဲၤအိၣ်ဖဲလဲၣ်နၤ ဃုဝဲဘၣ်ဝဲ ဃုဝဲဘၣ်ဝဲ ဒၣ်ဝဲတဂၤလဲၤပာ်ခူသူၣ်ဒၣ်လၢ လ့ကိပူၤဘျီဒုး လဲၤဃုဝဲဘၣ်ဝဲန့ၣ် လဲၤဃုဝဲတဘၣ်ဘျီဒုး ပှၤဖိသၣ်ဂၤယပူယီၢ်ဒိၣ်တဲနၤ မ့ၢ်ထံၣ်ဒုး ယကအီၣ်ထံၣ်န့ၣ် အဃံတကျီမးယတပာ်တီၢ်ဘၣ် ပှၤ ဝဲဃုဝဲဘၣ်ဝဲ ဃုဝဲဘၣ်ဝဲဘျီဒုး ဝဲဟဲက့ၤလီၤ တၢ်နါမုၣ်ပှၢ်န့ၣ် ဟဲက့ၤ အိၣ်လၢ အနူၢ်ပူၤန့ၣ် ကသါဖၠူ ဖၠူ ပှၤ ဖိသၣ်ဂၤယကွၢ်တန့ၢ်ဘၣ်ဒီး ယထၢတၢ်ကူၣ်ဒီး မ့ၢ်လဲၤခးအီၣ်တၢ်ဒီး ယလဲၤလၢကစၢၢ်ကျါတထံၣ် မ့ၢ်လဲၤဖဲလဲၣ်ဖိသၣ်န့ၣ် မ့ၢ်ထံၣ်အီၤဒီး ပှၤတအိၣ်နီတဂၤဒီး ဒွးဘၣ်လၢအဃံတကျီမးယတပာ်တီၢ်ဘၣ် ပပၢၢ်န့ၣ်နဝဲပှ့ၤအီၤ ဘျီဒုး မၤတဘၣ်အိၣ်ကန့ၣ် အိၣ်ဘျီဒုး ပှၤအဝၤန့ၣ်ဟဲက့ၤ ကဒုးအီၣ်ဒုးအီအဖိတၢ်အီၣ်တၢ်အီတၢ် အဝၤဟဲက့ၤကွၢ်ဘျီဒုး ဝၤစံးတမ့ၢ်ဝဲ ဖိခွါမိၢ် ဒီးနဖိခွါတဂၤလဲၤဖဲလဲၣ်တနံၤညါတထံၣ်လီၤ. အဝဲတဲအဝၤ တဲလံအဝၤ သ့ၣ်ညါဝဲ ဖိခွါပၢ် ဖိသၣ်တဂၤဒီး မိၣ်သးခးအီၣ်တၢ်ဒီးတဲဝဲ ယတဲအီၤလဲၤတဂ့ၤ ယတဲအီၤလဲၤတဂ့ၤဒီးအဝဲလဲၤ လဲၤတဂ့ၤအဝဲလဲၤ လဲၤတၢ် မုၢ်ဃ့ဒီးလံတတုၤဒံး မ့ၢ်ကလဲၣ် အဖိသၣ်တဂၤဒီးအိၣ်ဒီး အနံၣ်နံၣ်အလါလါတမိၣ်သးဟးဃုအီၣ်တၢ်ဒုး အခါအံၤမးကလဲၤဃုအီၣ်တၢ်ဒုး မ့ၢ်ကလဲၣ်ခီလဲၣ် ဖိသၣ်န့ၣ်ဒီး အဝဲ အပၢ်န့ၣ်တဲ သ့ၣ်ညါဝဲ ခိးကွၢ် မုၢ်ဟါလီၤဟဲက့ၤတုၤဂၤဒီး ဝဲအိၣ်ခိးဝဲဖိခွါန့ၣ် အဖိခွါလၢန့ၣ် ဟးက့ၤလီၤကဒါဒီးအပျဲၢ်အဘီၣ်ဒီးကဆီန့ၣ် ဟးက့ၤ ကီကၤ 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 ကဆီ ဟးက့ၤလၢနိမဲာ်ညါန့ၣ် စံၣ်လီၤကဆီလိၤန့ၣ်ဒီး ကပ့ၤဟီၣ်ခိၣ်ဘၣ်အၢဒီဒူၣ်, အပၢ်စံးဒီး ဖိခွါနဟးက့ၤဖဲလဲၣ် တဲဝဲ, သ့ၣ်ညါလဲၣ်ပၢ် တဲဝဲ, ဒီးမိၢ်ဆံးတဲဝဲ မ့ၢ်ယလဲၤဃုအီၣ်တၢ်ဖိတၢ်လံၤဒီး ယအိၣ်ဖဲယဃုအီၣ်တၢ် ယတဃုအီၣ်ဘၣ်တၢ်နီတဘျီ, မိၢ်မ့ၢ်န့ၣ်လဲၤဃုအီၣ်တၢ် ယလဲၤဃုဒီနံၤထံၣ်နီတမံၤဘၣ်. မ့ၢ်ကန့ၣ်ဒုဒီး နလဲၤဃုတဘၣ်သ့ တလိၣ်ဘၣ်ယၤဖိခွါ, ဘၣ်ယၤပအိၣ်မ့ၢ်ဖဲနူၢ်ပူၤအံၤဒီး တၢ်အီၣ်တၢ်အီလၢဘိၣ်သးအီၣ်န့ၣ် အီၣ်ဘၣ်ကိးမံၤကိးစ့ဒီး မိၢ်မၢနၤဒံးဖဲဧါ. သ့ၣ်ညါဘၣ်တဲဝဲဘၣ်တၢ်အီၣ်တၢ်ဟိညါဒီး ယလဲၤဃုန့ၢ်လံမး ယလဲၤဃုတဘၣ်ဘၣ်. မၤနီတမံၤဘၣ်မ့ၢ်ကန့ၣ် ပၢ်န့ၣ်တတဲနီတမံၤယဘၣ်. ဖိခွါက့ၤထီၣ်လၢဒၢးပူၤဒီး လဲၤပျဲဒီးဘၣ်အိၣ်ဘှံးအိၣ်သါ အိၣ်ဘှံးအိၣ်သါဘျီဒီး ပှၤတၢ်နါမုၣ်န့ၣ် တၢ်ကူၣ်ထီၣ်ဒီးနၤ, ဖိသၣ်ဂၤယကူၣ်မ့ၢ်ကီးမၢလဲၤခးအီၣ်တၢ်ဒီး တန့ၢ်ဒံး, ကူၣ်တန့ၢ်ဘျီဒုးမၤကလဲၣ်တၢ်မၤဒီး အကွဲးလီၤယယံာ်တၢ်နါမုၣ်န့ၣ် တၢ်ကူၣ်ထီၣ်, ကွဲးလီၤလံာ်တဘ့ၣ်, အကွဲးလီၤလံာ်တဘ့ၣ်န့ၣ် အလံာ်ပူၤန့ၣ် အိၣ်ဖဲမၤသံမၤဂီၤလီၤ. ကွဲးလီၤလံာ်တဘ့ၣ်န့ၣ် ဖိမုၣ်နီၢ်ဘျဲၣ်ဟဲဧၢ တဲဝဲ ကွဲးလီၤလၢလံာ်ပူၤန့ၣ် ဖိကဒုမ့ၢ်လဲၤတုၤလၢနအိၣ်န့ၣ် တဲဝဲ, လဲၤတုၤမုၢ်နၤအီၣ်မုၢ်နၤ လဲၤတုၤမုၢ်ဆါအီၣ်မုၢ်ဆါ တၢ်ဖိကဒုတသ့လံ တအိၣ်အစိၤနီတဘျီ, တဲဝဲ, အဝဲကွဲးလၢလံာ်ပူၤန့ၣ် ဖိမုၣ်ဧၢ, လံာ်တဘ့ၣ်အံၤ ဖိကဒုလဲၤကၠီၤမ့ၢ်တုၤန့ၣ် တဲဝဲ, အလဲၤတုၤမုၢ်နၤန့ၣ် အီၣ်ဝဲမုၢ်နၤ လဲၤတုၤမုၢ်ဆါအီၣ်ဝဲမုၢ်ဆါ အီၣ်ဝဲခဲလၢာ်န့ၣ် တဲဝဲ. အဝဲကွဲးလၢလံာ်ပူၤန့ၣ် အဝဲတဂၤဖးလံာ်တဘၣ်, ဖးလံာ်တဘၣ်ဘျီဒီး ပှၤဒ်န့ၣ် အဝဲကွဲးဝံၤဘျီမုၢ်ဝါထီၣ်ဘျီဒီး အဝဲဟ့ၣ်လီၤဖိကဒု ဖိကဒု တဲဝဲ, အံၤမိၢ်ကမၢနၤတၢ်တမံၤတဟါန့ၣ်ညါ တဲဝဲ, နလဲၤဆှၢဝဲ, နလဲၤဆှၢလံာ်တဘ့ၣ်လၢပီၣ်လဲၣ်ဝါန့ၣ် တဲဝဲ, နလဲၤဆှၢလံာ်တဘ့ၣ်လၢပီၣ်လဲၣ်ဝါန့ၣ် တဲဝဲ, နကလဲၤန့ၣ် နလဲၤလၢအဝဲ တၢ်နါမုၣ်နီၢ်ဘျဲၣ်ဟဲအိၣ်န့ၣ် နလဲၤဆှၢမ့ၢ်တုၤလဲၣ် လံာ်တဘ့ၣ်ပှၤကွၢ်လီၤ ပှၤထံၣ်ဝဲဘျီဒီး ပှၤသ့ၣ်ညါလီၤမး တဲဝဲ. ဒီးယတလဲၤဝဲလၢပီၣ်လဲၣ်ဝါနီတဘျီဒီး ပီၣ်လဲၣ်သ့ၣ်မ့ၢ်မၤသးဒ်လဲၣ် ပီၣ်လဲၣ်ဝါသ့ၣ်မ့ၢ်မၤသးဒ်လဲၣ် မ့ၢ်မတၤတဂၤဝ့ၢ် မတၤတဂၤဝ့ၢ်လၢဒ်တယၤဘၣ်ဝဲလဲၣ်မိၢ် တဲဝဲ. တလိၣ်ဘၣ်, နလဲၤဒီး ဒုးအီၣ်ဒီးကသ့ၣ်ယူၤန့ၣ်, ကသ့ၣ်ယူၤအဝဲ ယူၤပာ်ဝဲပီၣ်လဲၣ်ဘျီဒီး နလဲၤမ့ၢ်တုၤထံဝါန့ၣ် နလဲၤဆှၢလံာ်တဘ့ၣ် ဖဲနီၢ်ဘျဲၣ်ဟဲအိၣ်န့ၣ် နီၢ်ဘျဲၣ်ဟဲသ့ၣ်ညါဝဲလီၤ. မ့ၢ်ကန့ၣ် နမ့ၢ်မၢယကန့ၣ်ဒုး ယကလဲၤဒၣ်ဝဲ, အဝဲလဲၤဝဲန့ၣ် လဲၤ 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 ပှၤထံၣ်ဟီန့ၣ် လဲၤတဖီဖီကျဲန့ၣ် တၢ်ဘၣ်လဲၤမံ ခံနံၤခံနၤဒံးကျဲန့ၣ် ဘၣ်လဲၤကသ့ၣ်ယူၤန့ၣ် လဲၤဝဲလၢသ့ၣ်ဖးဒိၣ်ခီၣ်ထံးန့ၣ် ဘူၣ်သးမံကသ့ၣ်အလီၤဘှံး ပှၤကညီအလီၤဘှံး ဘၣ်ဒီးလၢတၢ်ကူတၢ်ကၠီၣ်ဘျီဒီး ပှၤလၢမၤတၢ်ဂ့ၤန့ၣ် ဒုးဘၣ်ဒီးတၢ်ထံၣ်လီၤဝဲက့လီၤ. တၢ်ကစၢ်ယွၤလၢတၢ်ဖီဖီ တၢ်ဂ့ၤတၢ်ဝါန့ၣ် ဝဲမံဝဲလၢသ့ၣ်ခီၣ်ထံးန့ၣ်ဒီး ကသ့ၣ်အီၤမံမံ ကစၢ်မံမံ ဝဲမံဝဲသးသီၣ်ကြီကြီ ကသးသီၣ်ကြီကြီကြီဒီး အဝဲသ့ၣ်တထူၣ်န့ၣ်အိၣ်ဒီးအကစၢ်တဂၤ ကစၢ်ဂၤန့ၣ်မ့ၢ်ပိာ်ခွါလီၤ. သ့ၣ်ကစၢ်န့ၣ် စံၣ်လီၤကွၢ်ဝဲ အိၣ်လၢသ့ၣ်ခံန့ၣ် စံၣ်လီၤကွၢ်ဝဲ ဒီးဖိသၣ်ဂၤဒီး မံမးဒီးကသ့ၣ်ဒုးမ့ၢ်ကလဲၤကက့ၤဖဲလဲၣ်, အစုလိၤန့ၣ်ဖီ ကၠီဝဲဒီးလံာ်တဘ့ၣ်ဒံး ကၠီဝဲဒီးလံာ်တဘ့ၣ်န့ၣ် အကစၢ်ကမံကမၤလီၤန့ၣ် သ့ၣ်ကစၢ်စံၣ်လီၤကွၢ်ထံန့ၣ် ဖးဝဲအလံာ်ဒံး ဖိကဒၢ ဖိကဒၢ တဂၤအံၤ ဟဲမ့ၢ်တုၤလၢနအိၣ်န့ၣ် ဘျဲၣ်ဟဲဧၢ, ဟဲတုၤမုၢ်နၤအီၣ်မုၢ်နၤ, ဟဲတုၤမုၢ်ဆါအီၣ်မုၢ်ဆါ, ဒုးဟးက့ၤလၢတဂ့ၤ. သ့ၣ်ကစၢ်ကွၢ်လီၤဝဲဒ်န့ၣ်ဘျီ ပှၤဖိသၣ်အံၤဒုး အမ့ၢ်မၤဒ်န့ၣ်ဒုးသံ, ကၢ်ဝဲတသံအလံာ်တဘ့ၣ်အံၤဒုး ယကကွဲးက့ၤထံၣ်လီၤ. သ့ၣ်ကစၢ်န့ၣ် ဝဲသးကညီၤဝဲမးထံၣ်လီၤဝဲန့ၣ် သ့ၣ်ကစၢ်ဖီန့ၣ်အလံာ်တဘ့ၣ်န့ၣ် သ့ၣ်ကစၢ်ဖီညါကွၢ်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 , ဖီညါကွၢ်ကွၢ်ဝံၤဘျီ သ့ၣ်ကစၢ်ကွၢ်လၢကွဲးလီၤကဒါ, အံၤ နီၢ်ဘျဲၣ်ဟဲဧၢ, ဖိကဒၢဟဲမ့ၢ်တုၤနအိၣ်န့ၣ် ဟဲတုၤမုၢ်နၤ အိၣ်ဃုာ်န့ၢ်မုၢ်နၤ, ဟဲတုၤန့ၢ်လၢမုၢ်ဆါ အိၣ်ဃုာ်န့ၢ်လၢမုၢ်ဆါ, အဝဲနဘၣ်အဲၣ်ဒိၣ်အီၤက့ၤ, အဝဲမၤစူၤမၤဆါအီၤတဂ့ၤ, မၤသံမၤဝီအီၤတဂ့ၤ, သ့ၣ်ကစၢ်သ့ၣ်ကစၢ်ကွဲးလီၤန့ၣ်အကဒါ, ဝံၤဘျီဒီး သ့ၣ်ကစၢ်ကွဲးလီၤဝံၤဘျီ သ့ၣ်ကစၢ်က့ၤထီၣ်လၢအသ့ၣ်ခံန့ၣ် လီၤမၢ်ပ့ၤ အသ့ၣ်ကစၢ်ပာ်လီၤကဖဲအစုလိၤန့ၣ်, ကစၢ်က့ၤထီၣ်သ့ၣ်ခံလီၤမၢ်ပ့ၤဘျီဒီး ပှၤကစၢ်နီၣ်က့ၤသးဒီး မုၢ်ကဘၣ်ဒီးလီၤလဲၤတတုၤဒံး, ဟဲတုၤတသီကျဲန့ၣ်, မုၢ်ကဘၣ်လီၤဘၣ်, မုၢ်ဝါထီၣ်လံ, ဘၣ်လဲၤတလီၤ, လဲၤတတုၤဒံး, ဝံၤဘျီဒီး ဝဲဒီဒီးကသ့ၣ်ဒီးလဲၤ လဲၤ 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 လဲၤ, တထံၣ်ပှၤညီနီတဂၤဘၣ် ကသ့ၣ်ဒုဒီးအၢတဂၤလီၤ, တၢ်တပာ်နီတမံၤဘၣ်, လဲၤ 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 လဲၤ, ယူၤဝဲပီၣ်လဲၣ်ဝါန့ၣ် ယူၤ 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 ယူၤ, ယူၤပာ်ဝဲပီၣ်လဲၣ်ထံန့ၣ် ကသ့ၣ်ယူၤလီၤဝဲပူၤထံန့ၣ် ကသ့ၣ်ယူၤလီၤဝဲပူၤထံန့ၣ်, တုၤလံလၢနီၢ်ဘျဲၣ်ဟဲအိၣ်န့ၣ်, တုၤလၢနီၢ်ဘျဲၣ်ဟဲအိၣ်လံဘျီဒီး အဝဲ လဲၤကၠီဝဲဒီးလံာ်ဒ်ဖဲန့ၣ် ပှၢ် နီၢ်ဘျဲၣ်အပျဲၢ်အဘီၣ်ထံၣ်လီၤဒ်န့ၣ်, ပှၤတဂၤမ့ၢ်ဘၣ်အီၣ်ဟီဒီး တထံၣ်ဟဲနီတဘျီဒီး နၢမူနၢဆှီဒီး ဘၣ်တၢ်အီၣ်ဒိၣ်လဲၣ်, အါ တမ့ၢ်ဝဲအံၤ နသုမ့ၢ်အီၣ်ယၤဒုးအံၤ, ယၤဒုး ယမၤတဘၣ်ဝဲ, ပှၤမၢယဟဲဆှၢလံာ်လီၤ, ပှၤမၢယဟဲဆှၢလံာ်ဒုး, နသုမ့ၢ်အီၣ်ယၤဒုး ကွၢ်လီၤလံာ်ပူၤဝံၤမးမး, နသုကွၢ်လီၤလံာ်ပူၤတဝံၤအဒုး အီၣ်ယၤဒုးတဂ့ၤ တဲဝဲ, မ့ၢ်ကန့ၣ် ဖဲလဲၣ်နလံာ်တဘ့ၣ်န့ၣ် မ့ၢ်လံာ်မတၤလဲၣ်, ဒီးတၢ်ဝံတၢ်နါအပျဲၢ်ဒုးန့ၣ် ဖးလံာ်ဘၣ်ယဲဒီး, ကွၢ်လီၤဝဲအီၤ အဒုး သရၣ်မုၣ် ဘၣ်အိၣ်ဃုာ်န့ၣ်ဒီး, ကွၢ်လီၤဝဲဒ်နီၢ်ဘျဲၣ်ဟဲတုၤမုၢ်ဆါ ဘၣ်အိၣ်ဃုာ်မုၢ်ဆါ ဟဲတုၤမုၢ်နၤ ဘၣ်အိၣ်ဃုာ်မုၢ်နၤအီၤ, ပှၤဝဲဒုး မ့ၢ်ပသရၣ်မုၣ် ပကတဲဒ်လဲၣ် မ့ၢ်ပသရၣ်မုၣ်အဝဲ အဖိသၣ်ခွါလီၤမး, ပှၤကဟဲအိၣ်ဃုာ်န့ၢ်အီၤ ပှၤကအီၣ်တီၢ်န့ၢ်အီၤအဃိန့ၣ်, ပှၤပျဲလဲၤဝဲန့ၣ် ပှၤလဲၤဆှၢလၢသရၣ်မုၣ်အိၣ်န့ၣ် အဝဲတၢ်နါအပျဲၢ်လဲၤဆှၢလၢ နီၢ်ဘျဲၣ်ဟဲအိၣ်န့ၣ်, အဝဲအသရၣ်မုၣ်နီၢ်ဘျဲၣ်ဟဲအိၣ်န့ၣ်, အံၤ သရၣ်မုၣ်ဧၢ တဲဝဲ ပှၤဟဲလၢနအိၣ်တဂၤ မ့ၢ်မတဂၤလဲၣ် လိၣ်ဘၣ်ယၤန့ၣ် တဲဝဲ, ပှၤအိၣ်ဒီး ပှၤကညီဒီး တထံၣ်ဘၣ်လိာ်သးဒီးယၤနီတဘျီ လိၣ်ဘၣ်လၢယၤဒုး ဘူၣ်သးသံယၤဒီး, မတဂၤလီၤ, အံၤ တၢ်ဖိကဒိတဂၤအံၤလီၤ ဘူၣ်သးထံၣ်နၤ တဲဝဲ, အဝဲ အိၣ်ဒီးအလံာ်တဘ့ၣ် နကွၢ်လီၤနထံၣ်လီၤ. ကွဲးလီၤဝဲလၢန့ၣ် ဟဲတုၤမုၢ်နၤ အိၣ်ဃုာ်မုၢ်နၤ ဟဲတုၤမုၢ်ဆါ အိၣ်ဃုာ်မုၢ်ဆါ ဒီးနီၢ်ဘျဲၣ်ဟဲကွၢ်လီၤဝဲဒုးဒီး ဆိကမိၣ်သးဒုး အိၣ်လၢအသးပူၤမး အဝဲဆိကမိၣ် ဆိကမိၣ်သးဒုး ကအီၣ်ဝဲလံဒီး တအီၣ်ဝဲဒုး ဘၣ်အိၣ်ဃုာ်ဘျီဒုး မၤဘၣ်အမိၢ်ကလုၢ်ဒီး အမိၢ်ကလုၢ်ဘျီဒုး ဘၣ်မၤဝဲဒီးဖိကဒၢန့ၣ်, မၤဝဲဒီးဖိကဒၢန့ၣ် အိၣ်ဃုာ်အိၣ် မံဃုာ်အီၣ်ဃုာ်ဝဲ ထီၣ်ဘးထီၣ်လၢ တနံၣ်ခံနံၣ်သၢနံၣ်က့ၤ ပှၢ်ဝံၤဘျီဒုး ကလဲၤဟးလၢအမိၢ်ဖီကျိး, ကလဲၤဟးလၢအမိၢ်ဖီကျိး န့ၢ်ဘၣ်လိာ်သးတနံၣ်ခံနံၣ်ဘျီဒုး နးလိာ်သးဘူးလံယၤ, တၢ် အဝဲကျဲန့ၣ်ဃီ တၢ်ကူၣ်အီၤမး တၢ်ကူၣ်အီၤတတီၤဘၣ်တတီၤ တတီၤဘၣ်တတီၤ, လၢန့ၣ်တတီၤန့ၣ် သ့ၣ်ကစၢ်သးကညီၤ သ့ၣ်ကစၢ်မၤစၢၤဘျီဒုး တၢ်ကွၢ်ထွဲအိၣ်မး, ပှၤဝဲလဲၤဟးလၢအမိၢ်ကျိးန့ၣ် တၢ်နါ အမိၢ်အသးန့ၣ် အိၣ်ဖဲန့ၣ်, အဝဲလဲၤကၠီဝဲဒီးအချံၣ်တဘ့ၣ်, မၤဟ့ၣ်လီၤဒီးချံၣ်တဘ့ၣ်မး, ဒီးဃဲၤဒီဖးထီတဘ့ၣ် အဝဲမၤလဲၤ ဟ့ၣ်လီၤအံၤ ဖိကဒၢ နလဲၤဟးဖီကျိးန့ၣ်, လဲၤကၠီဒၣ်ဒီးချံၣ်တဘ့ၣ်, တၢ်ပလီၢ်မး, လဲၤကၠီဒီးဒီဖးထီတဘ့ၣ်, မ့ၢ်ထံၣ်တၢ်လီၤဆီလဲၣ်ဒီးညီမး, အိၣ်ယၤ လဲၤကၠီ လဲၤကၠီဝဲန့ၣ် ထံၣ်လၢအဝဲဖီသၣ်တခါ ဖီသၣ်န့ၣ် ကအဲၣ်ပၢၢ်သၣ်က့လီၤမး, အကဲအမိၢ်သး, နီၢ်ဘျဲၣ်ဟဲအမိၢ်သးမး, ပှၢ် အဝဲကွၢ်ဒီး အ့ သ့ၣ်သၣ်တခါလီၤဂာ်လၢပှၤသးဃီဒီး, ယမၤဒ်လဲၣ်, အဝဲအမါန့ၣ်လဲၣ် အံၤကၠီတၢ်တခါအံၤဂ့ၤဧါ, အဝဲတဲဂ့ၤ တၢ်တခါအံၤဂ့ၤမးကၠီ ကန့ၣ်ဂ့ၤမး အဝဲမး, ဖီၣ်ဘိးတဂ့ၤကၠီ ယတဖီၣ်ဘၣ်, အဝဲဆိကမိၣ် ဘ့န့ၢ်ဝဲ ကၠီ အတၢ်သီၣ်အံၣ်အံၣ်, အဝဲဘ့ဝဲန့ၣ် ဘ့န့ၢ်ဝဲကၠီဘျီဒီး အတၢ်သီၣ်အံၣ်အံၣ်ဘျီဒီး အမါစံး ဒီးနမၤမတၤလဲၣ် ယတၢ်သၣ်ကိးမးအံၣ်အံၣ်, ယတမၤနီတမံၤတဲဝဲ, န့ၣ်အဝဲဘ့န့ၢ်ဝဲ, ဘ့န့ၢ်ဝဲ အဝဲဒဲးန့ၢ်ဝဲဝံၤဘျီဒီး အဝဲပာ်လီၤလၢအထၢၣ်ပူၤန့ၣ်, အဝဲ အမါတဲအီၤဒီး မ့ၢ်နမၤမတၤလဲၣ်ဒီး ယဖီတထူၣ်ဒီး အကိးမးအံၣ်အံၣ်ဧါ, ဒီးယတမၤနီတမံၤ အဘၣ်တီဘၣ်တိဒီး ယဃဲၤတိၢ်ဧါသၢတဲဝဲ, ဘၣ်တိဒီးဘၣ်တိ အဝဲလဲၤ လဲၤ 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 လဲၤထံၣ်ဝဲဒီးလၢ အဝဲအမိၢ်မဲာ်ချံ အဖီတခါ အမိၢ်မဲာ်ချံကျိးမး, အမိၢ်မဲာ်ချံကျိးဒီးအမိၢ် အဝဲကၠါအမါန့ၣ် ဒ်ဖီတခါဂ့ၤမး လီၤဂာ်လၢပှၤမဲာ်ချံဂီၤအိၣ်မးတတိၤတတိၤ, အိၣ်ဒီးအဖီလၢကၠါနၤကွၢ်ဂ့ၤမး, တၢ်အံၤယမိၢ်အမဲာ်ချံကျိး ကၠီတဲဝဲမၤတဂ့ၤ ယမိၢ်န့ၣ် လဲၤအဲၣ်ဝဲအဝၤဒီးကစီၤပၤ အဲၣ်ဝဲအဝၤဒီးကစီၤပၤလၢပီၣ်လဲၣ်ဝါန့ၣ် တဟးက့ၤဒံးဘၣ်တဲဝဲ, ပာ်တီၢ်ဝဲအကသံၣ်ကပၢ်ဖဲအံၤမး ဂ့ၤမးဒီးနမိၢ်တၢ်ခါအံၤ, ယဝဲ ဘ့န့ၢ်ဝဲဒီးကဲး တၢ်သီၣ်အံၣ်အံၣ်, ဒီးကၠီနမၤမတၤလဲၣ်, တၢ်အံၤယဖီကျိးဒီး အဝဲကၠီဒု အဝဲ နမၤတၢ်န့ၣ်ယဖီကိးမးမး, ယတမၤနီတမံၤ နဖီခါတၢ်ဖီအါဒုး နဟးဒုး ဝဲဘၣ်တိဒီးနဃဲၤကတိၢ်န့ၣ် ဝဲကိးအသၢတဲဘၣ် ယတမၤနီတမံၤန့ၣ် အဝဲဘ့န့ၢ် အဝဲဒ့န့ၢ်ဝဲ ဒၢလီၤဝဲလၢအထၢၣ်ပူၤန့ၣ် ကဲကလးဘျီဒုး လဲၤဒီး လဲၤ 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 လၢညါဘျီဒုး ထံၣ်ဝဲလၢ ဖီတခါန့ၣ် အဖီဒ်သိး နံၣ်ကၠးစ့အဖီလီၤမး အကဲဝဲ အဖီဒ်သိးနံၣ်ကၠးစ့ဖီန့ၣ် ဖီတခါန့ၣ် မ့ၢ်ဝဲလၢအဝဲ တသံၣ်မ့ၣ်အူဖီမး တသံၣ်မ့ၣ်အူဖီန့ၣ် နမ့ၢ်ဖှံဘျီန့ၣ်ဒုး မ့ၣ်အူကဲထီၣ်ဂၤဂၤလီၤမး မ့ၣ်အူကဲထီၣ် ဝးဝးလီၤ. အဃိန့ၣ် ဝဲဒ့န့ၢ်ဝဲကဲး အတၢ်ကိးဒီးအါအါ အတၢ်ကိးအါအါဘျီဒုး ပှၤ မၤတဲ ယဟးဝံၤနၤဖီကျိးပူၤဘျဲလံ, နဟးဖီကျိးဒီးတၢ်ကအံကအိၣ်လဲၤလိၤ, ဒီးယတမၤနီတမံၤဧါ, ယချံၣ်ခိၣ်ဘၣ်တိတၢ်လီၤဒီး အဝဲတဲ ချံၣ်ခိၣ်ဘၣ်တိဒီးဘၣ်တိ ဝဲအဲၣ်ဘၣ်လိာ်သးဘၣ်တဘျီခံဘျီ, အိၣ်ကဒါဒီးတနံၣ်ခံနံၣ်ဒီး ယဲၢ်နံၣ်ပှဲၤထီၣ်ဘျီဒုး, ဝၤ တၢ်မၤဒုး တၢ်နါမုၣ်အံၤဒုး ယမ့ၢ်အိၣ်ဃုာ်ဒီးအယံာ်ယံာ် အမိၢ်လၢန့ၣ်မ့ၢ်သ့ၣ်ညါဝဲဒုး ကကူၣ်ဒီးယၤဒီးနၤတၢ်အံၤ, ကကူၣ်ဒီးယၤဘျီဒုး ယၤအံၤဒုး ယဘၣ်ထုးအီၣ်တၢ်ကူၣ်ကလဲၣ် ယက့ၤမုၢ်ကီၢ်န့ၣ် အကသ့ၣ်ဖးဝါန့ၣ်အိၣ်လီၤမး. ပှၤအဝဲတဲအဒ့မုၣ် အဝဲတဲမၤမ့ၢ်ဝဲဘျဲၣ်ဟဲတဲဝဲ, ယဟဲတၢ်အံၤ ပှၤမၢယဲကၠီၤဆၢလံာ်တၢ်လီၤ ယဟဲဒီးနၤဒီး ယအိၣ်ဃုာ်ဘၣ်ဒီးနၤ ယန့ၢ်ဘၣ်ဒီးနၤလံ, နၤဃီသ့ၣ်ဒီး ဒၢထီၣ်လံ ဒၢထီၣ်လံဘျီဒုဒီး ယကက့ၤဟးအီၣ်တၢ်လၢယဟံၣ်က့ၤတဲဝဲ ယက့ၤအီၣ်တၢ်လၢယပၢ်နိၣ်က့ၤတဲဝဲ, က့ၤဟးအီၣ်တၢ်လၢယပၢ်နိၣ်က့ၤ နပျဲယၤကသ့ဧါတဲဝဲ ယပျဲနၤဝဲလဲၣ် နန့ၢ်ဘၣ်ဒီးယၤဒီး ယဒၢထီၣ်ဒီး ယဖိကအိၣ်ဖျဲၣ်လီၤခါအံၤဒုး နက့ၤသ့ဝဲလဲၣ်တဲဝဲ, ယက့ၤတသ့ဘၣ်ဒုးသ့ဘၣ်တဲဝဲ ယဘၣ်က့ၤတထံၣ်တဲဝဲ ယက့ၤတဲကျၢၤဘၣ်ယမိၢ်ယပၢ်ဒီးမ့ၢ်ဝံၤဒီး ယဘၣ်က့ၤဒီးယကဟးက့ၤ တဲဝဲ နက့ၤတန့ၢ်ဘၣ် တနၤမုၢ်န့ၣ်တဲ နမ့ၢ်က့ၤဘျီဒုး ယကအီၣ်နၤ, အမါတဲ, အီၣ်ယၤဒံးတဂ့ၤတဲဝဲ နမ့ၢ်အီၣ်ယၤဒုး ယမၤတဘၣ်ဘၣ်တဲ, အဝဲယကက့ၤ ယကက့ၤဒီး ယတဆ့နံၤဆ့သီနၤမးတဲဝဲ, မ့ၢ်တနွံတနွံမ့ၢ်ခံနွံခွံနွံ ယတဲနၤမ့ၢ်ကနၣ်ယၤဘၣ်ဒုးတဲဝဲ နက့ၤမ့ၢ်ဘူးက့ၤဘၣ်ဒံး, နက့ၤဖဲ ပီၣ်လဲၣ်နံၤန့ၣ် နကသံဒီးယၤ ပှၤဃ့ခွဲးဒီးဃ့တန့ၢ်ဘျီဒုး မၤတဘၣ်ဝဲအိၣ် ဝၤခိၣ်ဝၤနၢ် ဝၤခိၣ်ဝၤနၢ် ဝဲအိၣ်ကန့ၣ် ဝဲအိၣ်ကန့ၣ်ဘျီဒုး ပှၤလၢအမါမံကမၣ်န့ၣ် အဝဲစံၣ်လီၤကစီၤ ကၠီဒီးအထၢၣ်မုၢ်ကီၢ်န့ၣ် ဝံၤဝဲဒီး ပှၤမိၢ်သးဒီး ပှၤမိၢ်မဲာ်ချံဒီး ဒီးကသံၣ်မ့ၣ်အူဒီး ဝဲဝံၤဒီးဝဲ ဝဲက့ၤဒီး က့ၤ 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 ပှၤ ဒဲးဒီးထီၣ်ကသ့ၣ်ယူၤဒံး, ဒီးယူၤတတဝးပီၣ်လဲၣ်န့ၣ် ပှၤတၢ်နါမုၣ် ဆဲးထၢၣ် ကလၢၢ်လီၤအဝၤလီၤ. နီၢ်ဘျဲၣ်ဟဲကလၢၢ်လီၤအဝၤဘျီဒုး တထံၣ်ဝၤလီၤ. ပှၤဆံၣ်ခူသူၣ်ယၤဒီး ပှၤဆံၣ်ခူသူၣ်ယၤဘျီဒုး အဝဲလဲၤလူၤဝဲအဝၤန့ၣ်, နီၢ်ဘျဲၣ်ဟဲန့ၣ် လဲၤလူၤဝဲအဝၤန့ၣ် လဲၤ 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 တုၤလၢပီၣ်လဲၣ်န့ၣ်ဒီး အဝၤဒိးထီၣ်ကသ့ၣ်ယူၤလံ. ဝၤဒိးထီၣ်ကသ့ၣ်ယူၤလံဘျီဒုး မၤတဘၣ်လၢၤ, မၤတဘၣ်ဘျီဒုး အဝဲ ကွၢ်ဒီးန့ၣ် အဝဲတဲဝဲ, ဖိကဒၢဧၢ တဲဝဲ, ယအဲၣ်ဘၣ်ဒီးနၤထီၣ်လၢလွံၢ်နံၣ်ယဲၢ်နံၣ်, နပာ်တိၢ်မးယၤဒီးဟီဖၢတဖျၢၣ်, နတသးကညီၤယၤလၢၤ. အဝဲပှ့ၤအီၣ်တၢ် တၢ်နါမုၣ်ပှ့ၤအီၣ်တၢ်ဘျီဒုး ဒီးတၢ်နါဒီးတၢ်အစုမံထီခီၣ်မံထီဒီး အဝဲ ကၠိလီၤဝဲဟီဖၢန့ၣ်, ကၠိလီၤဝဲဟီဖၢန့ၣ် ခံက့ၤကွၢ်, ထုးထီၣ်ဝဲအဖိန့ၣ်, ကွၢ်, အံၤ တဲဝဲ ဖိကဒၢနဖိ, နၤတကုယၤတကု တဲဝဲ. အဝၤဒီး အိၣ်လၢကသ့ၣ်လီၤကွၢ်, က့ၤဘူးတဘူး, အမဲာ်လီၤကစူၤလီၤကစဲး, ကိးပသူပျး ဟဲ, ဟဲ, ဖိကဒၢ အံၤနဖိ, နၤတကုယၤတကု, အီၣ်ဝဲဂၤကုဂၤကု. အဝဲအီၣ်ဝဲအဖိန့ၣ် ညွါ, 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 အီၣ်သ့ၣ်မၤဘၣ်, အဝဲတဂၤ ပျံၤအီၤက့ၤဒီး က့ၤဝဲန့ၣ်, က့ၤဘျီဒုး က့ၤ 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 က့ၤ, အမါမုၣ်ကိန့ၣ် နီၢ်ဘျဲၣ်ဟဲန့ၣ်သံလံမး တၢ်တဲဖး အဝဲ ကၠိလီၤဟီဖၢ ထုးအီၣ်ဖိအီၣ်ဖိဝံၤဘျီဒုး အဝဲ ဖိကဒၢန့ၣ်က့ၤ က့ၤလၢအမိၢ်အိၣ်န့ၣ်, က့ၤမၤသံအမိၢ် အမိၢ်န့ၣ် သ့ၣ်ညါဝဲလံမး, တၢ်ကူၣ်အီၤန့ၣ်, ပှၤတဟီန့ၣ် အဝဲက့ၤဝဲဒ်န့ၣ် က့ၤ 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 တုၤဝဲလၢသ့ၣ်ခီၣ်ထံးန့ၣ်ဒီး က့ၤဝဲသ့ၣ်ခီၣ်ထံးန့ၣ် ကၠီ, တဟီန့ၣ် ဝဲက့ၤမံ ဒီးက့ၤယူၤလီၤကသ့ၣ် သ့ၣ်ခီၣ်ထံးအလီၢ်မုၢ်ကီၢ်န့ၣ်, ဒီးသ့ၣ်ကစၢ်န့ၣ်စံၣ်လီၤ ဝဲ နဲၣ်ဖျါထီၣ်တၢ်လၢဖုသးပှၢ်တဂၤ, သ့ၣ်ကစၢ်စၢ်ဧၢ, ဒီးဖုလံၤ မ့ၢ်နဟးက့ၤဖဲလဲၣ်ဒီးနကသ့ၣ်ယူၤတဒု, အဖုဧၢ, တဲဝဲ ယဟးက့ၤလၢတၢ်နါကီၢ်န့ၣ် တဲဝဲ, ယလဲၤလၢတၢ်နါဝ့ၢ်န့ၣ် တဲဝဲ, ယလဲၤလၢတၢ်နါဝ့ၢ်န့ၣ် တဲဝဲ, တၢ်နါမုၣ်န့ၣ် အဝဲအဲၣ်ဘၣ်လိာ်သးဒီးယၤက့ၤ တဲဝဲ, အဲၣ်ဘၣ်လိာ်သးဒီးယၤဒီး ထီၣ်ဖိထီၣ်လံၤ, ဘူးကထီၣ်ဖိထီၣ်လံၤလံ တဲဝဲ, ယမၤဒၢထီၣ်ဘျီဒုး, ယဝဲလၢယလီၤမၢ်အနံၣ်လါယံာ်ဘျီဒုး, ယကိးသးလၢယမိၢ်ယပၢ်ဒီးကကိးန့ၢ်ယဂီၢ်ဘျီ ယဟးက့ၤကဒါ, ယမါန့ၣ်ပှံၢ်ထီၣ်ဒီးယၤ, အမဲာ်လီၤကစူၤလီၤကစဲး ထုးထီၣ်အဖိအီၣ်ဝဲအဖိဘျီဒီး ယပျံၤဒီးယဟးက့ၤဝဲန့ၣ်, အၢ တၢ်လံၤဧၢ တဲဝဲ လၢညါခါနဟဲခါန့ၣ် နမံဖဲသ့ၣ်တခိၣ်ခီၣ်ထံးလီၤမ့ၢ်ဧါ, မ့ၢ်ဝဲဖု, ယဟဲခါယမံဖဲသ့ၣ်တခိၣ်ခီၣ်ထံး, အၢ နမံဖဲသ့ၣ်တခိၣ်ခီၣ်ထံး နဟဲကၠီဒီးလံာ်တဘ့ၣ်မ့ၢ်ဧါ, ဖုသးပှၢ်န့ၣ်တဲ, မ့ၢ်ဖု ယဟဲကၠီဒီးလံာ်တဘ့ၣ်, အၢ နလံာ်တဘ့ၣ်န့ၣ် တဲဝဲ, အနီၢ်နီၢ်လၢနလံာ်တဘ့ၣ်န့ၣ်အပူၤန့ၣ် နလဲၤမ့ၢ်တုၤမုၢ်နၤခီန့ၣ် တၢ်နါဘၣ်အီနၤလၢမုၢ်နၤခီလီၤ. နလဲၤမ့ၢ်တုၤလၢမုၢ်ဆါခီဒီး တၢ်နါန့ၣ် ဝဲဘၣ်အီနၤလၢမုၢ်ဆါခီလီၤ တဲဝဲ. အဃိန့ၣ် ဖုကွၢ်လီၤဒီး ဖုသးကညီၤဒီး ဖုကွဲးဘၣ်န့ၢ်က့ၤနၤမး တဲဝဲ. အၢ မ့ၢ်ကန့ၣ်ဒုးဖုဧၢ, နမၤစၢၤယၤဒုး တၢ်ဘျုးလီၤလၢနဖိန့ၣ်, အဝဲယၤဒုး နမ့ၢ်တကဲယၤဒုး မ့ၢ်ကန့ၣ် ယသံလၢထးလံမုၢ် တဲဝဲ. ဂ့ၤလၢနကဲယၤဘျီဒီး တၢ်ဘျုးလီၤဖု, မ့မ့ၢ် နမ့ၢ်က့ၤန့ၣ်ဒုးဒီး ယခါနဟးက့ၤမတၤဒုးပၢ်လဲၣ် တဲဝဲ. ဖုဧၢ, ယဟးက့ၤဒုးတၢ်တပၢ်နီတမံၤဘၣ်, ယဟဲက့ၤကၠီတၢ်နါကသံကပၢ်တကဲးတမှဲၤ, အၢ ဘၣ်ဖိလီၤဖုလံ တဲဝဲ. နမ့ၢ်က့ၤန့ၣ်ဒီး ပှၤတဲနၤမ့ၢ်တဘၣ်ဝဲ နမ့ၢ်မတၤတဂၤဖိခွါလဲၣ် တဲဝဲ. ဖုသးပှၢ်န့ၣ် ယၤကစီၤပၤဖိခွါလီၤ တဲဝဲ. ယဒိၣ်ထီၣ်န့ၣ် ယဘၣ်နးမးတတီၤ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 ဖုဧၢ, မ့ၢ်ကန့ၣ် ဂ့ၤလၢနၤလီၤ, မ့ၢ်တဂ့ၤလၢနၤဒုး ယၤဒုးသံလံ. အၢ ဖုမ့ၢ်ကန့ၣ်ဒုး လံၤဧၢ, မ့ၢ်ကန့ၣ်ဒုး နမ့ၢ်က့ၤဒုး ကသံပာ်လံ. တၢ်နါ နပၢ်မါန့ၣ် မ့ၢ်တၢ်နါ မ့ၢ်ပှၤကညီ နဘ့ၣ်ထီၣ် အဝဲ နဖိသၣ်တဖျၢၣ်န့ၣ်ဒုး နသ့ၣ်ညါဘၣ်လီၤမး. အၢ မ့ၢ် နတဲတၢ်ဖဲဒုးတဘၣ်ဘၣ် တဲဝဲ, ယယံာ်ဒုး ကထီန့ၢ်နၤက့ၤသ့လံ တဲဝဲ. အဝဲ စဝံၤဘျီဖိကဒၢန့ၣ် ဒီးကသ့ၣ်ယုၢ်န့ၣ် က့ၤဝဲန့ၣ်, က့ၤ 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 တုၤဝဲလၢ အကစၢ်နူၢ်ထီၣ်ပြးသးန့ၣ် လၢ အပၢ်န့ၣ်အိၣ်န့ၣ် အမိၢ်တဲထံၣ်လီၤ ဒီးအပၢ်တဲထံၣ်လီၤ ဖိဧၢ ဒီးနလီၤမၢ်ပသ့ၣ်အနံၣ်လါပှဲၤအံၤ မ့ၢ်အလဲၤဖဲလဲၣ် နလဲၤဖဲလဲၣ် တဲဝဲ. ပၢ်ဧၢ တဲဝဲ ယလဲၤလၢတၢ်နးကီၢ်န့ၣ် နမၤမၢယလဲၤလၢအဖိမုၣ်အိၣ်, ယလဲၤမ့ၢ်ကွဲးလီၤန့ၢ်ယလံာ်န့ၣ် ယဖးလံာ်တဘၣ် တဲဝဲ. ကွဲးလီၤန့ၢ်ယလံာ်န့ၣ် တဲဝဲ ယလဲၤတုၤမုၢ်နၤအီၣ်ဝဲမုၢ်နၤ, လဲၤတုၤမုၢ်ဆါအီၣ်ဝဲမုၢ်ဆါ, ယလဲၤမံလၢသ့ၣ်ခီၣ်ထံးန့ၣ် တဲဝဲ. သ့ၣ်တခိၣ်န့ၣ် အိၣ်ဒီးကစၢ်သ့ၣ်ညါဘၣ် တဲဝဲ. ကွဲးန့ၢ်ကဒါက့ၤယၤ တဲဝဲ. ကွဲးန့ၢ်ကဒါက့ၤယၤ လဲၤမ့ၢ်တုၤမုၢ်နၤအိၣ်ဃူမုၢ်နၤ, လဲၤမ့ၢ်တုၤမုၢ်ဆါအိၣ်ဃူမုၢ်ဆါ, အဃိသတးန့ၣ် ပၢ်ဧၢ ယဟးက့ၤဘၣ်ဒံး. မ့ၢ်ကန့ၣ်ဒုး ဖိခွါဧၢ, နမိၢ်လၢအဆံးတဂၤဒုး မ့ၢ်ပှၤဂ့ၤတမ့ၢ်လၢၤဘၣ် တဲဝဲ, ကဘၣ်တၢ်အၢတၢ်နးသ့ၣ်ညါဘၣ်, ဘၣ်ဒၣ်ဝဲပၢ်ဧၢ တဲဝဲ. ယတပျံၤလၢၤဘၣ် ယဟးက့ၤလံတဘျီညါအံၤဒုး. ဝံၤဘျီဒုး ကစီၤပၤတဲပှၤ နတၢ်အံၤဒုး နမိၢ်တဂၤတဂၤဒုးဘၣ်ဂီၤစံၣ်လီၤဘၣ်ဒီး, အါ ပၢ်ဧၢ နတလိၣ်ဂီၤစံၣ်ဘၣ်. အိၣ်လၢဝဲအတၢ်ဂ့ၢ်တၢ်ကျိၤဒီးကစၢ် အတၢ်ဖံးတၢ်မၤဒီးကစၢ် ယမၤသ့လီၤပၢ်. ကွၢ်လၢနၤလီၤ. ဝံၤဘျီဒုးဒီး မိၢ်ပၢ်က့ၤထီၣ်လၢတၢ်ဖီခိၣ်န့ၣ် လၢအနူၢ်ပူၤလၢအဖီခိၣ်တကတၢၢ် တကထၢန့ၣ်, ဝံၤဘျီဒုးဒီး ပှၤဝဲကွၢ်လီၤဒီးကသ့ၣ်ယုၢ်တဒုဒီးပှၤကညီတဂၤအံၤ, ယဆိကမိၣ်သးပှၤအီၣ်လၢာ်လံဒီး ပှၤဟးက့ၤဒံးဖဲလဲၣ်နၤ, ယကွဲးလီၤလၢလ့ပူၤဒီးမုၢ်မုၢ်နီၢ်နီၢ်ဒီး ဖိသၣ်တဂၤလဲၤမ့ၢ်တုၤအီၣ်ဝဲဒီး ယဟးခံဒီးယၤန့ၣ် ပှၤ တၢ်နါမုၣ်န့ၣ် ဝံၤအမဲာ်လီၤကစူၤလီၤကစဲး, မဲာ်ချံထီၣ်ဂီၤသးဒိၣ်ဒီး ဝၤမုၢ်မုၢ်ညီတၢ်တကဲလၢၤဒီး အထူတံၢ်လီၤဒီး ဟံၣ်ပူၤကျါကျါ, ကိးပသူဟဲ, ဟဲ, မ့ၣ်အူကဲၤအီၤန့ၣ်, အီဒီးကိးပသူဟဲဟဲဒီး ထံဒိၣ်လီၤပသ့ဝဲထံန့ၣ် တဲနၤ, ကစီၤပၤအနူၢ်တခါန့ၣ် ဘိကလီၤဘျၢ တထံၣ်အီၤဒီးန့ၣ် ဖိကဒၢ မၤန့ၢ်ပာ်ကသံၣ်မုၢ်ကီၤဒူၣ်န့ၣ် ဖိကဒၢ ကွံာ်လီၤကသံၣ်မ့ၣ်အူန့ၣ် ဖိကဒၢ နမၤယၤလဲၣ် တဲဝဲ, ယသူၣ်ကအူသးကအူလၢာ်လံ တဲဝဲ, ဖိကဒၢကွံာ်လီၤဒီးကသံၣ်မ့ၣ်အူ မ့ၢ်ကဟးက့ၤကၠီန့ၣ် မ့ၣ်အူကဲၤထီၣ်လၢ တၢ်နါမုၣ်သၣ်ပူၤန့ၣ် ဟူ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  တၢ်နါမုၣ် အူတရံးအူခွဲးခွါ အူတရံးအူခွဲးခွါ မၤတပ့ၢ်လၢၤဘၣ် ဖိကဒၢမၤယၤန့ၣ်တဂ့ၤ တဲဝဲ. အါ တဲဝဲ နကူၣ်ယၤအမျိုးမျိုးမ့ၢ်ဧါ တဲဝဲ, နမၢယလဲၤဃုခးအီၣ်တၢ် နကအီၣ်ယၤ နဃုယၤတဘၣ်ဘၣ်. ဒီးလီၢ်ခံတဘျီဒီး နကွဲးလံာ် နမၢယလဲၤဆၢ နမၢပှၤအီၣ်ယၤမ့ၢ်ဧါ. ယတမၢဝဲနၤဘၣ် ဖိကဒၢ, ယၤအံၤ တၢ်မ့ၢ်တၢ်လိၤ ယမၤတၢ်ဂ့ၤတၢ်ဝါ ယမ့ၢ်တၢ်တီတၢ်လိၤလီၤ ယတမၤသံမၤဆါနၤဘၣ်, တမ့ၢ်ဝဲနၤလံၣ်အီၣ်တၢ်လီၤ. ဖိကဒၢဖီၣ်န့ၣ်ဒီး အသးဖီသၣ်ဖျၢၣ်န့ၣ် ဖိကဒၢဘ့ၣ်ဒ်န့ၣ် ဂဲၤပျုၢ်ဂဲၤဆါ ဂဲၤပျုၢ်ဂဲၤဆါ မၤတၢ်ပ့ၢ် ယဲယဲဘျီ ကိးပသူကိးပသၢဝဲလဲၤလိၤ ဟ့ ဟ့ ယဲယဲဘျီဒီး ဖိကဒၢဖီၣ်န့ၣ်ဒီးလၢ အဝဲအမဲာ်ချံန့ၣ်ဒီး ဖီမဲာ်ချံမ့ၢ်ကီးန့ၣ် ဖိကဒၢဘ့ၣ် မဲာ်ချံကိးကိးပသူထူတံၢ်လီၤဝဲတၢ်တပၣ်န့ၣ် နကွၢ်ဟီၣ်ခိၣ် အနိၣ် ခီၣ်ထံးန့ၣ် လီၤဖျိမးတဆူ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 , ဖိကဒၢ ယမၤတပ့ၢ်လၢၤဘၣ် မၤယၤတၢ်န့ၣ်တဂ့ၤ တဲဝဲ, ယကအီၣ်နၤထံၣ်နၤ နမၤယၤအမျိုးမျိုးကၢ်အံၤ လဲၤန့ၢ်က့ၤန့ၢ်ဖဲလဲၣ် နတၢ်တပၣ်အံၤ တဲဝဲ. ဖိကဒၢတဲ နမ့ၢ်ဘၣ်သးအီၣ်ယၤအီၣ်သု တဲ အဝဲမၤလီၤကစဲးထီၣ်အမဲာ် မၤထီအစုမၤထီအခီၣ်, ကဖီၣ်လီၤဖိကဒၢ ဖိကဒၢဘ့ၣ်အသၣ်ဒီး ဖိကဒၢ မၤယၤကၢ်န့ၣ်တဂ့ၤ တဲဝဲ, ယမၤတပ့ၢ်ဘၣ် တဲဝဲ နမၤတၢ်အံၤ တဲဝဲ. ဝံၤဖိကဒၢဘ့ၣ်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 အသးထဲဖးဘျီဒီး တၢ်နါမိၢ်သံ, တၢ်နါမိၢ်သံဘျီဒီး အပၢ်အိၣ်လၢတၢ်ဖီခိၣ်ဒီးပၢ်ဟဲလီၤဒီး ကိးပသူကိးပသၢမ့ၢ်ဘၣ်မတၤလဲၣ်ပှၤဂၤ တဲဝဲ. ဒီးဖိခွါနမၤကၢ်လီၤ ဒီးပၢ်ဧၢ နမၤတၢ်နါမိၢ်န့ၣ်ဒုး အိၣ်ဖဲနူၢ်ပှ့ၤအကူၣ်တၢ်ကၢ်တၢ်လဲၤလိၤလီၤ တမ့ၢ်ဘၣ်ဒုးပသံလၢာ်လီၤ. အကူၣ်တၢ်ကၢ်တၢ်ဘျီဒုးမၤတပ့ၢ်လၢၤဘၣ် တဲဝဲ. နထံၣ်အံၤတမ့ၢ်ပှၤကညီဘၣ်, အမဲာ်လီၤကစူၤလီၤကစဲး အစုဖးထီအခီၣ်ဖးထီ နထံၣ်ဘၣ်အံၤ, ဖိခွါဧၢ တဲဝဲ ဒီးနလဲၤဃုညီကသုဘၣ်ညီကးက့ၤဖဲလဲၣ်. ဒီးပၢ်ဧၢ, ယဘၣ်လဲၤတူၢ်နးတၢ်, ယဘၣ်လဲၤတူၢ်မ့ၤတၢ်လၢ ပီၣ်လဲၣ်ဝါန့ၣ် လၢတၢ်နးကီၢ်န့ၣ်, တၢ်န့ၣ်မ့ၢ်နီၢ်နီၢ်န့ၣ် ယဘၣ်သံလံ ပၢ်တဲဝဲ. ဂ့ၤလၢပှၤမၤစၢၤယၤ, ယအိၣ်မူဝဲဒံးမး, နဘၣ်ဆိၣ်ဂ့ၤလီၤ တဲဝဲ. ယမၤတၢ်မ့ၢ်တၢ်တီလီၤပၢ်, လၢနမၤန့ၣ်ဒုး ကူၣ်သံတၢ်ကူၣ်ဖးတၢ် မၤတသ့. မ့ၢ်ကဒီး ဖိခွါဧၢ တဲဝဲ, တၢ်နါမိၢ်တအိၣ်လၢၤဘၣ်ဘျီဒုး အခုလီၤလံမး, နအိၣ်က့ၤဒီး နအိၣ်တဖျၢၣ်အံၤဒီး အိၣ်ခုၣ်အိၣ်ဘၣ်က့ၤပဒီမိၢ်မိၢ်ဒီးဖိပၢ်ဘျီ ဝံၤလီၤယၤ တဲဝဲ. အိၣ်ခုၣ်အိၣ်ကဘၣ်ဘျီဒုး ကစီၤပၤ အမၤတၢ်နါမူသံဘျီဒုး ကတၢၢ်ဖဲန့ၣ် တၢ်ဘျုးလီၤ. ကိးလၢကိးဆါ တနံၤညါ 7 လပိုင်း 2022 တဲပျး နီၢ်ဘျဲၣ်အပူတဖျၢၣ် ကနၣ်မ့ၢ်မုာ်ဒီး ကိးလၢကိးဆါ ကနၣ်တမုာ်အဒုး မၤတဘၣ်က့ဘၣ်. တဲသီလီၤမး တဲမ့ၢ်မုာ်န့ၣ်ဒုး ကဟဲအါဒ့ၣ် ကနၣ်မ့ၢ်မုာ်န့ၣ် မ့ၢ်ကိးလၢကိးဆါန့ၣ် တကိးလၢကိးဆါဒုး မၤတဘၣ်က့ဘၣ်. တၢ်ဘျုး အိၣ်ဆူၣ်အိၣ်ချ့ မၤတဘၣ်အါတၢ်